January သီ 12 2021, ဒီးခဲအံၤန့ၣ် ယအဲၣ်ဒိးကွဲမုာ်သုလၢ Daily Karen News Knowledge Session နီၤ, ပီညါကတီၢ်န့ၣ်လီၤ. ဒီးခဲအံၤပီညါကတီၢ်န့ၣ် ပကတဲဘၣ်ဃးဒၣ်ကစၢၢ်မ့ၣ်အူအဂ့ၢ်နီၤ, ဒီးကစၢၢ်မ့ၣ်အူအဂ့ၢ်န့ၣ် သုကသ့ၣ်ညါတပူၤလံ, တနီၤနီၤဘၣ်သ့ၣ်သုတသ့ၣ်ညါဒံးအါအါဘၣ်. အဃိသတးန့ၣ်နီၤ ပကတဲသ့ၣ်နီၣ်လိာ်သးမ့ၢ်ဂ့ၤ, ပကတဲဒုးနၢ်ပၢၢ်လိာ်သးအါထီၣ်နီၤ. ဒီးလၢဟီၣ်ခိၣ်မဲာ်ဖံးခိၣ်ဝဲအံၤန့ၣ် တၢ်အိၣ်ဝဲဒၣ်အါမံၤအါကလုာ်အါမျိုးနီၤ, လၢအကျါန့ၣ်နီၤ တၢ်လၢအလီၤပျံၤလီၤဖုးတခါအံၤမ့ၢ်စ့ၢ်ကီးဒၣ် ကစၢၢ်မ့ၣ်အူနီၤ, တၢ်ကိးဝဲဒၣ်လၢ volcano နီၤ. ဒီးကစၢၢ်မ့ၣ်အူန့ၣ် အဝဲကသါထီၣ်ဝဲဒၣ်နီၤ ဖးဆါလၢအကိၣ်ကဲၤကဖးသ့ၣ်တဖၣ်နီၤ, လၢၢ်ဧိၤလ့ဧိၤလၢအကိၣ်သွးဒီးယွၤလီၤဒ်သိးထံသ့ၣ်တဖၣ်ဒီးဂၤသဝံလၢအကိၣ်သ့ၣ်တဖၣ်အံၤနီၤ. ဒီးတၢ်ဟူးတၢ်ဂဲၤသ့ၣ်တဖၣ် အဝဲမၤသးလၢဟီၣ်ခိၣ်တၢ်ယိာ်ပူၤနီၤ, တုၤမ့ၢ်လၢအဝဲန့ၣ်တၢ်ကိၢ်သ့ၣ်တဖၣ်ဆီတနံၤအါထီၣ်လၢတၢ်ကိၢ်ပူၤနီၤ, တုၤလၢအအိၣ်တသ့ဘၣ်ဒီးအဝဲသဖှီၣ်ထီၣ်ဝဲဒၣ်လၢဟီၣ်ခိၣ်ချၢန့ၣ် ပကိးဝဲဒၣ်လၢ ကစၢၢ်မ့ၣ်အူပိၢ်ဖးထီၣ်န့ၣ်လီၤနီၤ. ဒီးတၢ်လၢကစၢၢ်မ့ၣ်အူသ့ၣ်အဖီခိၣ်န့ၣ်နီၤ အိၣ်ဝဲဒၣ်ဒီးအလီၤဆၢၣ်မ့ၢ်နီၤ, တၢ်လီၤဆၢၣ်ဝဲန့ၣ် တနီၤနီၤန့ၣ် ခီဖျိလၢကစၢၢ်မ့ၣ်အူန့ၣ် အမံသပ့ၤနီၤ, တနီၤနီၤန့ၣ် အတသံဘၣ်နီၤ, အမံသပ့ၤဒ်သိးအတဟူးဂဲၤထဲဒံးဘၣ်နီၤ. ဒီးအဝဲန့ၣ် အခိၣ်ထီၣ်သ့ၣ်တဖၣ်န့ၣ်နီၤ ထံလဲၤပာ်ဖှိၣ်ထီၣ်သးဒီးကဲထီၣ်ဝဲဒၣ်ထံကမါဃံလၤသ့ၣ်အိၣ်အါမး, ဒီးတၢ်ဝဲန့ၣ်တၢ်ကိးဝဲဒၣ်လၢ crater နီၤ. တၢ်လၢ crater အခီပညီစံးဒ်န့ၣ် တၢ်လီၤဆၢၣ်နီၤ, လီၤဆၢၣ်ဒ်သိးခွါစလိမ့ၢ်နီၤ. ဒီးလၢဟီၣ်ခိၣ်ချၢဝဲအံၤန့ၣ်နီၤ ကစၢၢ်မ့ၣ်အူအိၣ်ဝဲဒၣ်အါမး, ထဲဒၣ်လီၤလၢဟီၣ်ခိၣ်အမဲာ်ဖံးခိၣ်နီၤ, တပာ်ဃုာ်ဒ်လၢပီၣ်လဲၣ်ခံဒီး ဟီၣ်ခိၣ်မဲာ်ဖံးခိၣ်လီၤန့ၣ်နီၤ, ကစၢၢ်မ့ၣ်အူအိၣ်ဝဲဒၣ်အဖျၢၣ်န့ၣ် 500 ဃၣ်ဃၣ်ညါနီၤ, 500 ဃၣ်ဃၣ်ညါနီၤ. ဒီးတဲဒၣ်လၢအဝဲန့ၣ်ပီၣ်လဲၣ်ဖီလာ်နီၤ, ပီၣ်လဲၣ်အခံဒါပူၤန့ၣ်နီၤ ကစၢၢ်မ့ၣ်အူအိၣ်အါဒိၣ်န့ၢ်ဒ်လၢအအိၣ်ဝဲဒၣ်လၢဟီၣ်ခိၣ်မဲာ်ဖံးခိၣ်ဒီးတၢ်ဝဲန့ၣ်လီၤပျံၤဒိၣ်မးနီၤ. အဒိ tsunami, tsunami န့ၣ်ကဲထီၣ်န့ၣ် ခီဖျိဝဲဒၣ်လၢ ကစၢၢ်မ့ၣ်အူလၢပီၣ်လဲၣ်ခံဒါပိၢ်ဖးထီၣ်နီၤ, မ့တမ့ၢ်ဒီးတၢ်ဟူးတၢ်ဂဲၤဟီၣ်ခိၣ်ဟူးဝဲဒ်န့ၣ်အဃိနီၤ. ဒီးကစၢၢ်မ့ၣ်အူအလိၤန့ၣ် ပှၤအိၣ်ဝဲဧါနီၤ, Do people live on volcanoes နီၤ, ပှၤအိၣ်ဝဲအိၣ်နီၤ, ပှၤသူၣ်လီၤဟံၣ်ဃီ သူၣ်လီၤဝဲဒၣ်အဝဲန့ၣ်ဒူသဝီဒီးအိၣ်ဝဲဒၣ်ဖဲန့ၣ်အိၣ်, ဒီးပှၤသ့ၣ်တဖၣ်အါတက့ၢ်မ့ၢ်ဝဲဒၣ်နီၤ, ပှၤမၤအီၣ်ဝဲၢ်ဖိ ပှၤသူၣ်အီၣ်ဖျးအီၣ်တၢ်ဖိသ့ၣ်တဖၣ်နီၤ. ဘၣ်မနုၤဃိလဲၣ် ကစၢၢ်မ့ၣ်အူအလိၤနီၤ အဝဲန့ၣ် lava ထံလၢအခုၣ်လီၤနီၤ, ဖးဆါကိၣ်ထံလၢအခုၣ်လီၤသ့ၣ်တဖၣ်အံၤန့ၣ်နီၤ အဝဲအိၣ်ဝဲဒၣ်ဒီးဟီၣ်ခိၣ်ညၣ်ထံးအကံၢ်စီဂ့ၤမးဒီးနသူၣ်အီၣ်ဖျးအီၣ်တၢ်ဂ့ၤမး, အဃိသတးန့ၣ် အဝဲသ့ၣ်သူၣ်အီၣ်ဖျးအီၣ်တၢ်ဖဲန့ၣ် ဘၣ်ဆၣ်ဒီးနအိၣ်လၢကစၢၢ်မ့ၣ်အူဖီခိၣ်ဒီးနဃ့ၢ်ကဘၣ်ချ့စ့ၢ်ကီးလီၤနီၤ. ဒီးကစၢၢ်မ့ၣ်အူန့ၣ်တအိၣ်ထဲလီၤလၢပဟီၣ်ခိၣ်ဖျၢၣ်ဘၣ်နီၤ, လၢမူပျီပူၤနီၤ, လၢမူဖျၢၣ်အဂၤပူၤဒၣ်လဲာ် ကစၢၢ်မ့ၣ်အူအိၣ်နီၤ. ဒီးကစၢၢ်မ့ၣ်အူလၢအအိၣ်ဝဲဒၣ်လၢ မူဖျၢၣ်လၢအမံၤမ့ၢ်ဒၣ် Mars နီၤ, planet Mars အပူၤန့ၣ် အဒိၣ်ဒိၣ်န့ၢ်ဝံၤဒ်ဝဲဒၣ်နီၤ ကစၢၢ် Everest နီၤ, ဟီၣ်ခိၣ်ချၢကစၢၢ်လၢအထီကတၢၢ်လၢ အဝဲန့ၣ်ဟီၣ်ခိၣ်ချၢနီၤ, ကစၢၢ် Everest နီၤ, ဒိၣ်န့ၢ်ဒံးဝဲကစၢၢ်တဖျၢၣ်န့ၣ်နီၤ, အဝဲန့ၣ်သၢစးညါန့ၣ်လီၤနီၤ. ဒီးကစၢၢ်မ့ၣ်အူလၢအအိၣ်ဝဲဒၣ်လၢမူဖျၢၣ်လၢ Mars အပူၤန့ၣ် အမံၤမ့ၢ်ဝဲဒၣ် Olympus Mons နီၤ, Olympus Mons ဒီးဒိၣ်ဒိၣ်မးနီၤ. ယဆိကမိၣ်အဝဲန့ၣ် ကစၢၢ်မ့ၣ်အူဖျၢၣ်မ့ၢ်ပိၢ်ဖးထီၣ်လၢတၢ်ပျီပူၤဒီး ဘၣ်သ့ၣ်ဒီး အဝဲန့ၣ် universe ဝဲအံၤ ကဟးဂီၤသ့သ့ၣ်နီၤ, တဲတဘၣ်ဘၣ်နီၤ. ဒီးတဲဝဲဒၣ်နီၤ ပှၤနီၣ်ဝဲဒၣ်ကဘီယူၤသ့ၣ်တဖၣ် အဝဲသ့ၣ်ကဘၣ်ပလီၢ်ဝဲဒၣ်အသးဒိၣ်မးလၢနီၤ ဖးဆါလၢအခုၣ်ထီၣ်ဝဲဒၣ်နီၤ လၢကစၢၢ်မ့ၣ်အူပူၤသ့ၣ်တဖၣ်နီၤ. ဒီးကစၢၢ်မ့ၣ်အူတနီၤနီၤန့ၣ် အဝဲသ့ၣ်တပိၢ်ဖးထီၣ်ဒၣ်လၢဝဲခးထီၣ်ဝဲဒၣ်ဖးဆါထံကယီသ့ၣ်အိၣ်ဒီးခုၣ်ထီၣ်ဝဲဒၣ်လၢတၢ်ဖးဖီ. ဘၣ်မနုၤဃိလဲၣ်နီၤ ပှၤနီၣ်ကဘီယူၤသ့ၣ်တဖၣ် အဝဲသ့ၣ်ဘၣ်ပလီၢ်သးဒီးဘၣ်ဟးဆှဲးဝဲ ဘၣ်မနုၤဃိလဲၣ်နီၤ အဝဲန့ၣ်ဖးဆါကမူၣ်အထံသ့ၣ်တဖၣ်နီၤ အခုၣ်သ့ၣ်တဖၣ်မ့ၢ်လဲၤနုာ်ဝဲဒၣ်လၢ ကဘီယူၤအစဲးပူၤန့ၣ်နီၤ ကဘီယူၤအစဲးပတုာ်ဒီးလီၤတဲာ်ဝဲဒၣ်သ့န့ၣ်လီၤနီၤ. ဒီးနမ့ၢ်ကွၢ်ဒၣ်လၢဟီၣ်ခိၣ်ဒီဘ့ၣ်နီၤ လၢမဲာ်ဖံးခိၣ်မ့ၢ်ဂ့ၤ လၢအဝဲန့ၣ်ပီၣ်လဲၣ်ခံဒါမ့ၢ်ဂ့ၤနီၤ ကစၢၢ်မ့ၣ်အူအိၣ်ဝဲဒၣ်ခဲလၢာ်န့ၣ် အဖျၢၣ်န့ၣ် 1500 ညါနီၤ, 1500 ညါနီၤ. ဒီးအဝဲန့ၣ် လၢအဝဲန့ၣ် 2020 အပူၤန့ၣ်နီၤ ကစၢၢ်မ့ၣ်အူပိၢ်ဖးထီၣ်တဘျီဘျီက့ၤဧါနီၤ လၢအပူၤကွံာ် 2020 အပူၤန့ၣ် ဘၣ်သ့ၣ်သ့ၣ်နီၤ ပဆိကမိၣ်လၢကစၢၢ်မ့ၣ်အူတပိၢ်ဖးထီၣ်ဘၣ်, ဘၣ်သ့ၣ်သ့ၣ်ပဆိကမိၣ်လၢပိၢ်ဖးထီၣ်နီၤ. ဒီးကစၢၢ်မ့ၣ်အူပိၢ်ဖးထီၣ်ဝဲဒၣ်လၢ 2020 အပူၤန့ၣ် ခဲလၢာ်ခဲဆ့န့ၣ်နီၤ 67 ဖျၢၣ်ညါနီၤ, 67 ဖျၢၣ်ညါနီၤ, 67 ဘျီညါမ့ၢ်နီၤ, 67 ဘျီညါ. ဒီးဘၣ်သ့ၣ်သ့ၣ်ကမ့ၢ်ဒၣ်အဆံးလီၤနီၤ, မ့ၢ်ဒိၣ်ဘၣ်ဖုဒုနီၤ အဝဲန့ၣ် ကနၣ်ဒုးကရၤလီၤသးလၢဟီၣ်ခိၣ်ဒီဘ့ၣ်လီၤမ့ၢ်နီၤ. ဒီးထံကီၢ်လၢအအိၣ်ဝဲဒၣ်ဒီးကစၢၢ်မ့ၣ်အူအါကတၢၢ်န့ၣ် ထံကီၢ်မနုၤလဲၣ် သုသ့ၣ်ညါနီၤ, အိၣ်ဝဲဒၣ်လၢကီၢ်မိၢ်ပှၢ် Asia ဒီးမ့ၢ်ဝဲဒၣ် Indonesia န့ၣ်လီၤ. Indonesia န့ၣ်မ့ၢ်ဝဲဒၣ်ထံကီၢ်တဘ့ၣ်လၢ အအိၣ်ဝဲဒၣ်ကစၢၢ်မ့ၣ်အူအါကတၢၢ်ဒီးအါဒိၣ်န့ၢ်ဒံးဝဲဒၣ်ထံကီၢ်အဂုၤအဂၤသ့ၣ်တဖၣ်နီၤ. ဒီးကစၢၢ်မ့ၣ်အူလၢအပိာ်ဖးထီၣ်ဝဲဒၣ်လၢ Indonesia လၢ 1815 ဖဲန့ၣ်နီၤ, တုၤဒၣ်လဲာ်လၢခဲအံၤန့ၣ်မ့ၢ်ဝဲဒၣ် ဟီၣ်ခိၣ်တၢ်စံၣ်စိၤပူၤ ကစၢၢ်မ့ၣ်အူလၢအပိာ်ဖးထီၣ်ဝဲဒၣ်ဖးဒိၣ်တဘျီနီၤ. ဒီးကစၢၢ်မ့ၣ်အူဝဲန့ၣ်အမံၤမ့ၢ်ဝဲဒၣ် Mount Tambora နီၤ, Mount Tambora ပိာ်ဖးထီၣ်န့ၣ် တဲဝဲဒၣ်တၢ်သထူန့ၣ်နီၤ, သီၣ်တုၤမးလၢကီၢ်ယူရပၤအဃိသတးန့ၣ်နီၤ, နအိၣ်ဝဲဒၣ်လၢကီၢ်အမဲရကၤန့ၣ် နကက့ၤဒၣ်လၢကီၢ်မိၢ်ပှၢ် Asia နဘၣ်ဒိဝဲဒၣ်ကဘီယူၤနီၤ, အနၣ်ရံၣ် 20 ဘျဲၣ်ညါ. အဃိသတးန့ၣ် ကစၢၢ်မ့ၣ်အူပိာ်ဖးထီၣ်လၢကီၢ်မိၢ်ပှၢ် Asia မ့ၢ်ဟူးတုၤလၢကီၢ်ယူရပၤဒ်န့ၣ် ဒိၣ်ထဲလဲၣ်ဒ်န့ၣ်နီၤ, သုကစၢ်ဆိကမိၣ်ကွၢ်ဘၣ်လီၤ. ဒီး Indonesia န့ၣ် ဘၣ်မနုၤအဃိလၢအဝဲန့ၣ် ကစၢၢ်မ့ၣ်အူအိၣ်အါကတၢၢ်လဲၣ်နီၤ, အဝဲအိၣ်သူၣ်လီၤဝဲဒၣ်အသးလၢ Pacific Ring of Fire နီၤ. Pacific Ring of Fire န့ၣ် အကဲဒၣ်လၢ Pacific ပီၣ်လဲၣ်မိၢ်ပှၢ်အကၢၢ်န့ၣ် အိၣ်ဝဲဒၣ်တၢ်လီၢ်တတီၤလၢတၢ်ကိးဝဲဒၣ်လၢ မ့ၣ်အူအဝဲန့ၣ်အကဝီၤမ့ၢ်နီၤ, ဒီးတၢ်လီၢ်ဝဲန့ၣ်အိၣ်ဝဲဒၣ်ကစၢၢ်မ့ၣ်အူလဲလဲလီၤနီၤ. ဒီး Indonesia န့ၣ် အိၣ်ဝဲဒၣ်လၢအဝဲန့ၣ် Pacific Ring Fire လီၢ်အဃိသတးန့ၣ် မ့ၢ်ဒၣ်ထံကီၢ်တဘ့ၣ်လၢအိၣ်ဒီးကစၢၢ်မ့ၣ်အူအါကတၢၢ်နီၤ. ဒီးလၢဟီၣ်ခိၣ်တၢ်စံၣ်စိၤပူၤန့ၣ်နီၤ ကစၢၢ်မ့ၣ်အူပိာ်ဖးထီၣ်နီၤ လၢအဝဲန့ၣ် အဒုးဟူထီၣ်သးလီၤ အဒုးကဲထီၣ်ဝဲဒၣ်လၢပတဲတၢ်လဲၣ် တၢ်ဆိကမိၣ်ဒီးတၢ်မၤလိတၢ်ဃိထံသ့ၣ်ညါက့ၤတုၤခဲအံၤန့ၣ် မ့ၢ်ဝဲဒၣ် Mount Vesuvius နီၤ. Mount Vesuvius န့ၣ် အိၣ်ဝဲဒၣ်လၢ Italy အကီၢ်နီၤ. ဒီးကစၢၢ်မ့ၣ်အူဝဲန့ၣ်နီၤ တဲဝဲဒၣ်အပိာ်ဖးထီၣ်န့ၣ် အဟူထီၣ်သးလီၤနီၤ ခီဖျိဝဲဒၣ်လၢနီၤ ကစၢၢ်မ့ၣ်အူအဝဲန့ၣ် ပိာ်ဖးထီၣ်အလီၢ်န့ၣ် ကဲဒၣ်ခူဝ့ၢ်လၢအဝဲန့ၣ် ပှၤကဲဒိၣ်သ့ၣ်တဖၣ်လဲၤဟးလိာ်ကွဲလဲၤဟးကသုၣ်အါလီၢ်နီၤ. ဒီးပှၤသံဝဲဒၣ်အါမးနီၤ. ပှၤသံဒီးအဝဲန့ၣ် သဝီဒီတဖျၢၣ်န့ၣ် လီၤဂာ်ဝဲဒၣ်လၢတၢ်ခူၣ်လီၤကွံာ်ဝဲဒၣ်လၢကစၢၢ်မ့ၣ်အူဖီလာ် ဒီးဘၣ်ဃးဝဲဒၣ်တၢ်ဂ့ၢ်န့ၣ် လီၤထုးန့ၢ်သးဒိၣ်မးအဃိန့ၣ် ယကတဲပျးသုလၢ video ခါဆူညါတခါ ဘၣ်ဃးဝဲဒၣ်လၢနီၤ Mount Vesuvius အဂ့ၢ်နီၤ. ဒီးအဝဲန့ၣ်ထံကီၢ်လၢနီၤ တအိၣ်ဝဲဒၣ်ဒီးကစၢၢ်မ့ၣ်အူန့ၣ် ကဲဒၣ် Australia နီၤ. တဲဒၣ် Australia န့ၣ်နီၤ ကစၢၢ်မ့ၣ်အူတမ့ၢ်လၢတအိၣ်ဘၣ်, ကစၢၢ်မ့ၣ်အူအိၣ်ဘၣ်, ကစၢၢ်မ့ၣ်အူအိၣ်ဝဲဒၣ်အဖျၢၣ် 150 ညါ, ဘၣ်ဆၣ်ဒီးနီၤ တဲဒၣ်ကစၢၢ်မ့ၣ်အူသ့ၣ်တဖၣ်န့ၣ်နီၤ အတဟူးဂဲၤမ့ၢ်ဂ့ၤ အတပိာ်ဖးမ့ၢ်ဂ့ၤနီၤ စးထီၣ်အိၣ်ဝဲဒၣ်အနံၣ် 4000 5000 လံမ့ၢ်နီၤ. အဃိသတးန့ၣ် ပှၤပာ်ဝဲဒၣ်လၢအသံမ့ၢ်နီၤ. အဃိသတးန့ၣ်နီၤ အဝဲအံၤန့ၣ်မ့ၢ်ဒၣ်ကစၢၢ်မ့ၣ်အူအဂ့ၢ်တနီၤန့ၣ်လီၤ. ယဆၢမုၢ်လၢ်ဝဲဒၣ်လၢသု enjoy ဒၣ် session ဝဲအံၤ, တၢ်ဘျုးဒိၣ်နီၢ်မး. သုမ့ၢ်ဒိကနၣ်ဝဲဒၣ် channel အဆိကတၢၢ်ဘျီန့ၣ် သးပ့ၤနီၣ် subscribe ဂ့ၤနီၤ, ဟ့ၣ် thumbs up ဒီးကွဲးလီၤ comment တဖၣ်န့ၣ်တက့ၢ်.